ဂီၤလၢအဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk လၢတဟါညါအံၤ လၢအမ့ၢ်ဝဲဒၣ်လါ September 22 သီ 2023 နီၤ, ဒီးဟဲတ့ၢ်လိာ်သးထူကီၢ်တၢ်ကစီၣ် ဒ်သိးလၢယတဲညီနုၢ်သ့ၣ်တဖၣ်န့ၣ်လီၤ. တဟါညါအံၤ ဒီးယပာ်လီၤဝဲဒၣ် original တၢ်ကစီၣ်အလုၢ်အလၢ်တၢ်ဂီၤမူတဘိအံၤဖီလာ် လဲၤကွၢ်ဝဲဒၣ်သ့ comment တၢ်သံကွၢ်မ့ၢ်အိၣ်ဒီး ပကဟဲပာ်သကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဟါညါအံၤဒီး တၢ်ကစီၣ်ဒ်သိးယတဲညီနုၢ်သ့ၣ်တဖၣ်နီၤ ယကတဲတၢ်တဖၣ်အံၤလီၤ. ဒီးယကွၢ်ဝဲဒၣ် တၢ်ကစီၣ် သန့တခါခံခါ တဲဝဲဘၣ်ဃးဒီး ခဲခဲန့ၣ် တၢ်ဒုးတၢ်ယၤလၢအဝဲ Ukraine ဒီး Russia ကတီၤထီၣ်အသး အသီတဝီအံၤမ့ၢ်နီၤ ပကတဲဘၣ်န့ၣ်လီၤ. သးဒီးတစဲးဖိ ဘၣ်ထွဲဘၣ်ဃးဒီးအဝဲပကိးဝဲ ပတဲဝဲဒၣ်လၢ UFO, UFO န့ၣ်မ့ၢ်ပှၤကညီကိးကဲလၢသ့ၣ်ညါဘၣ်, မ့ၢ်ဘၣ်ယပယီၤန့ၣ် ကိးဝဲဒၣ်လၢပဂၤပျါ, အကဲပှၤကညီလၢအိၣ်လၢဟီၣ်ခိၣ်အဂၤတဖျၢၣ်တရၢန့ၣ်မ့ၢ်နီၤ, အဂ့ၢ်တစဲးဖိလၢအဝဲတၢ်ထံၣ်န့ၢ်အီၤန့ၣ်မ့ၢ်နီၤ တခါလီၤ. ဖဲအံၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်တနံၤညါအံၤန့ၣ်နီၤ ဖဲမဟါကအုယတဲန့ၣ်ဒီပုၢ်ဝဲၢ် Norway အဝဲ NATO ကီၢ်သ့ၣ်တဖၣ် member ကီၢ်သ့ၣ်တဖၣ်န့ၣ်နီၤ မၤလိဝဲဒၣ်တၢ်ဒုး exercise အဝဲ ဘူးဝဲဒၣ်ဒီး Russia ကီၢ်ဆၢ ဖဲဖဲန့ၣ်ဒီး Russia ထံၣ်ဝဲဒၣ်လၢတမ့ၢ်တၢ်လၢအ normal ဘၣ်, ဒီးအဝဲမၤဝဲဒၣ် exercise တဘျီညါအံၤန့ၣ် ပကတဲက့မး သူဝဲဒၣ်တၢ်စုတၢ်ကဝဲၤလၢ အပတီၢ်ထီဒိၣ်မး ဒီးတမ့ၢ်အဂၤစှၤစှၤဘၣ်နီၤ အဂၤလွံၢ်ကလးဘျဲၣ်ညါ, အဃိသတးန့ၣ်ဒီး လၢတၢ်ကစီၣ်ပာ်ဖျါတခီပၤနာ်က့န့ၣ် လၢတၢ်ကစီၣ်နာ်က့န့ၣ် တဲဝဲဒၣ်လၢ မ့ၢ်နီၤ အဝဲဒၣ် NATO မၤလိအသးတၢ်ဒုးတဘျီညါအံၤန့ၣ် မ့ၢ်ဝဲဒၣ်တၢ်တခါလၢအအိၣ်ကတီၤသးလၢခဲကအု မ့ၢ်ဘၣ်ကဒုးလီၤအသးဒီး Russia မ့ၢ်နီၤ, မ့ၢ်ဘၣ်ဒုးလီၤအသးဒီး Russia န့ၣ်လီၤ. ဘၣ်မနုၤအဃိလဲၣ် တၢ်မၤလိအသးလၢထံကီၢ်တဘ့ၣ်ဒီးတဘ့ၣ် အဝဲဒၣ်တၢ်ကရၢကရိတဖုဒီးတဖု လၢအဝဲသ့ၣ်မၤညီနုၢ်ဝဲဒၣ်တနံၣ်တဘျီန့ၣ်လီၤဆီဆီ, ဒီးတၢ်တခါအံၤဒီး တမ့ၢ်ဝဲဒၣ်တနံၣ်တဘျီတၢ်မၤလိဘၣ် သဲးသဲးလီၤလၢ ပတဲအံၤလဲၣ် အဝဲဒၣ်မၤလိဝဲဒၣ်လိၤလိၤလၢအတၢ်ပညိၣ်န့ၣ် မ့ၢ်ဝဲဒၣ်လၢ မ့ၢ်ဘၣ်ခးလီၤအသးဒီး Russia ဟဲကိးန့ၣ်လီၤ. အဝဲန့ၣ်န့ၣ် ယဆိကမိၣ်သးလၢ အဝဲသ့ၣ်တဂၤလၢတဂၤလၢအလီၢ်ဒၣ်ဝဲဒီး န့ၢ်ဘၣ်တၢ်ဂ့ၢ်တၢ်ကျိၤထံရူၢ်ကီၢ်သဲးတၢ်ဟူးတၢ်ဂဲၤမနုၤမတၤလၢတယာ်ဝဲဘၣ်လီၤနီၤ, ဘၣ်ဒီးအတၢ်န့ၣ်ကဘူးထီၣ်ဖးဒိၣ်လံ လၢအကဘၣ်ခဲကအုန့ၣ် ကဘၣ်ခးလီၤသးဒီး အဝဲဒၣ် Putin တၢ်တၢ်လီၤ. ဘၣ်မနုၤအဃိလဲၣ်တၢ် အဝဲတၢ်ဒုးလၢ Ukraine ခဲခဲန့ၣ် ယံာ်လံမ့ၢ်နီၤ, ဘျီဒီးအကတၢၢ်ကတၢၢ် ပှၤတသ့ၣ်ညါနီတဂၤဘၣ်. အဃိသတးန့ၣ်ဒီး ပှၤလဲၤမၤစၢၤဒီးပှၤလဲၤမၤစၢၤတသ့ဘၣ်. အဃိန့ၣ် ပှၤလၢအိၣ်လၢလီၢ်ခံတရၢန့ၣ်ဒီး အဝဲအိၣ်ဒၣ်လၢဘၣ်အိၣ်ကတီၤသးလီၤ. အဃိသတးန့ၣ်မ့ၢ်နီၤ အဝဲန့ၣ်လၢပနၢ်ဟူဘၣ်တခါ ဒီးဒ်န့ၣ်အသိး Norway နာ်က့ အဝဲပှ့ၤဝဲဒၣ်အမဲရကၤကဘီယူၤလၢပတဲဝဲဒၣ် F-35A1 တခါန့ၣ်မ့ၢ်နီၤ, ဒီးသူဝဲဒၣ် ယူၤထီၣ်ကၠီၣ်လီၤနီၤ, ဘၣ်မနုၤဃိလဲၣ်တၢ် ဘၣ်ဒီးတၢ်န့ၣ်ပှ့ၤဝဲတယံာ်ဒံးဘၣ် သူဘၣ်ဝဲတယံာ်ဒံးဘၣ်ဒီး မၤလိအသးလၢတၢ်ဒုးလၢကဘီယူၤတခါအံၤန့ၣ် အသီသီလီၤမ့ၢ်နီၤ. အဃိန့ၣ် မၤလိအသး လၢအဝဲကဘီယူၤသ့ၣ်တဖၣ်အံၤ ဒီးလၢ NATO သ့ၣ်တဖၣ်တၢ်ဒုးလိသးနီၤ, ဒီးမ့ၢ်ကွၢ်ဒ်သိးဟီၣ်ခိၣ်ဂီၤပူၤန့ၣ် ဒီပုၢ်ဝဲၢ် Finland အကီၢ်ဆၢဒီး Russia ကီၢ်ဆၢန့ၣ် ကဲဘူးတံၢ်လီၤ. အကံလိ 1300 န့ၣ်လီၤ. ကံလိ 1300 န့ၣ် အဝဲထံကျိတအိၣ်နီတဖျၢၣ်, ထံကျိတအိၣ်နီတဘိ, ဒီးအဝဲဒၣ်ကစၢၢ်တအိၣ်နီတဖျၢၣ်ဘၣ် အိၣ်ဒၣ်တၢ်ပၢလံတကံဒီး အဝဲသ့ၣ်ဂဲၤဝဲဒၣ်လၢထးမုၢ်ထးဆှုၣ်ကဒံဒါဒီးမၤဂ့ၤထီၣ်ဝဲအတီၢ်သ့ၣ်တဖၣ်န့ၣ်မ့ၢ်နီၤ, လၢတၢ်ဒီသဒၢသးအဂီၢ်န့ၣ်လီၤ. အန့ၣ်တခါ ဒီးခဲခဲအံၤန့ၣ် ပကတဲန့ၢ်ဝဲဒီးပှၤခံတွဲအဂ့ၢ်နီၤ ဒီပုၢ်ဝဲၢ်နီၤ, ပှၤခံတွဲလၢအဝဲအဲၣ်လီၤသးဂ့ၤမး တၢ်ခံတွဲအံၤန့ၣ် မၤတၢ်မနုၤမၤတၢ်မတၤလဲၣ်နီၤ, ဒ်သိးယတဲန့ၣ် ပှၤတၢတတွဲလၢအမ့ၢ်ဝဲဒၣ် Zelenskyy ဒီး Joe Biden, ပှၤခံတွဲတတွဲလၢအမ့ၢ်ဝဲဒၣ် အဝဲ Kim Jong Un ဒီး Putin န့ၣ်လီၤ. ဘၣ်မနုၤအဃိလဲၣ်, အဝဲပှၤခံဂၤအံၤန့ၣ် အဝဲကဘၣ်မၤစၢၤလိာ်သး ဒီးလၢအဝဲတမၤစၢၤဘၣ်န့ၣ်တသ့ဘၣ်နီၤ, တမၤစၢၤဘၣ်န့ၣ်တသ့ဘၣ် ကဘၣ်မၤစၢၤလိာ်သးနီၤ, ဖီၣ်လိာ်စုဃံး ဒီးတနံၤညါအံၤတၢ်ကစီၣ်ပာ်ဖျါဝဲဒၣ်ဒ်သိးပတဲန့ၣ်မ့ၢ်နီၤ, UNG တၢ်အိၣ်ဖှိၣ်န့ၣ် တဝံၤဒံးဘၣ် ကဝံၤဝဲဒၣ်လၢ 26 သီ, ဘၣ်ဆၣ်သနာ်က့ဒီး တနံၤညါတၢ်ကစီၣ်ပာ်ဖျါဝဲဒၣ် Ukraine အကီၢ်ခိၣ် Zelenskyy ဒုးန့ၢ်ကတိၤဘၣ်ဒၣ်ဒီး Joe Biden ဂ့ၤဂ့ၤလံနီၤ လၢအဝဲဒၣ် Washington န့ၣ်, ဒီးအဝဲ တဲတဲတၢ်ဒီး တၢ်ဂၤတအိၣ်ဘၣ်ဒီပုၢ်ဝဲၢ်နီၤ, တဲသကိးဝဲဒၣ်န့ၣ် သ့ၣ်ညါလီၤ, တဲတၢ်ဒုးတၢ်ယၤဒီးတၢ်မၤစၢၤ ဃ့တၢ်မၤစၢၤကတၢၢ်န့ၣ်လီၤ. ဒီးဃ့ဃ့ဝဲဒီးတနံၤညါအံၤတၢ်ကစီၣ်ပာ်ဖျါကဒီးဝဲဒၣ်လၢ Joe Biden ကမၤစၢၤကဒီးလီၤဝဲဒၣ်, ဘၣ်ယၤမၤစၢၤဒီယုၢ်လီၤနီၤ, မၤစၢၤတၢ်လၢသ့ၣ်ညါလၢၤဘၣ်. Joe Biden ကမၤစၢၤလီၤဝဲဒၣ်စ့အ dollar အကကွဲၢ်, အကကွဲၢ်စးဒီးလဲၣ်, အကကွဲၢ် 128 မ့ၢ်နီၤ, အကကွဲၢ် 128 ကကွဲၢ်အံၤလၢအမဲရကၤ dollar န့ၣ် ဆူ Ukraine အအိၣ်န့ၣ်လီၤ. စံးတၢ်န့ၣ်ဒီး စ့ 128 ကကွဲၢ်အံၤန့ၣ် တဲဝဲဒၣ်ဒ်အံၤ, တလိၣ်တီၣ်ထီၣ်ဝဲဒၣ်လၢ party အဂၤ တလိၣ်ဃ့တၢ်ဟ့ၣ်ကူၣ်ဖးလၢဘျီၣ်ဒိၣ်နီတမံၤဘၣ်နီၤ, စ့တခါန့ၣ် မ့ၢ်ဝဲဒၣ်စ့လၢ emergency လၢမ့ၢ်လိၣ်ဘၣ်ထီၣ်ဒီးဘူးထုးထီၣ် ထဲခိၣ်နၢ်ဒၣ်ဝဲန့ၣ် မ့ၢ်ဆၢတဲာ်န့ၣ် ဝံၤလီၤမ့ၢ်နီၤ. တမ့ၢ်ဝဲဒၣ်လၢကဘၣ်တီၣ်ထီၣ်တဆီတဆီ ဒ်သိးလၢကဘၣ်အိၣ်ခိးဝဲဒၣ်လၢ အဝဲဒၣ် party ခံဖုလၢဘျီၣ်ဒိၣ်ထးဘျီၣ်ဒိၣ်လါမ့ၢ် approve ဝဲမးဒီး ကဘၣ်ဟ့ၣ်လီၤန့ၢ်တမ့ၢ်ဘၣ်. စ့တခါန့ၣ် မ့ၢ်ဝဲဒၣ်စ့လၢအဝဲဒၣ်အလဲအကျိၤလီၤဆီဆီတခါဒီး လၢခီပညီန့ၣ် မ့ၢ်လိၣ်ဘၣ်န့ၣ် ထုးထီၣ်သ့လၢ တလိၣ်ခီဖျိဝဲဒၣ်လၢပှၤအဂၤ approve ဝဲဒၣ်ဘၣ်န့ၣ်လီၤ. ထဲခိၣ်နၢ်တရၢန့ၣ် မ့ၢ်တဲလိာ်သးန့ၣ် မ့ၢ်ဘၣ်သူၣ်ဘၣ်သးဒီး န့ၢ်ဝဲဒၣ်န့ၣ်လီၤ. ဒီးအဝဲဒၣ် စ့အကွဲၢ်128တခါအံၤန့ၣ် အဝဲကပၣ်ဃုာ်ဝဲဒၣ်ဒီး ဒ်သိးပတဲန့ၣ်မ့ၢ်နီၤ အမဲရကၤကဟ့ၣ်လီၤဝဲဒၣ်ကါထဲလၢအမ့ၢ်ဝဲဒၣ် Abrams MYA1 နီၤ, တၢ်လၢအမဲရကၤ Abrams MYA1 န့ၣ် ကဘၣ်ခးတွဲဝဲဒၣ်ဒီး ကျိချံသၣ်လၢအထီ120 mm မ့ၢ်နီၤ 120 mm လၢတၢ်ကဘၣ်သူတွဲဝဲဒၣ်ဒီးကါထဲတခါအံၤ ဒီးမ့ၢ်ဝဲဒၣ်ကျိချံလၢပတဲဝဲဒၣ် တၢ်စုၣ်တၢ်ပျၢ်လၢပတဲဝဲဒၣ် uranium န့ၣ်လီၤ. အဝဲန့ၣ်တခါ လၢပနၢ်ဟူဘၣ် ဒီးအါန့ၢ်န့ၣ်န့ၣ်ဒီး အဂုၤအဂၤနီၤ ကျိဒီသဒၢ ဒ်သိးလၢအဝဲဒၣ်ဒုၣ်ဒါတခီပၤမ့ၢ်ခးဃီၤဝဲဒၣ် တၢ်လၢကါထဲန့ၣ် ကျိဒီသဒၢ နာ်က့န့ၣ် အမဲရကၤကဟ့ၣ်လီၤဝဲစ့ၢ်ကီးန့ၣ်လီၤ. အဝဲန့ၣ်တခါတပၤလၢပနၢ်ဟူဘၣ်ဝဲဒၣ်နီၤ တပယူာ်ဃီ ဒီးတဲလီၤဝဲဒၣ်ကန့ၢ်လီၤနီၤ ခဲကိာ်တနွံန့ၣ် အဝဲဒၣ်အမဲရကၤကဒိးန့ၢ်ဝဲဒၣ်ကျိချံဒီး sorry အဝဲဒၣ် Ukraine ကဒိးန့ၢ်ဝဲဒၣ်ကျိချံဒီဒူၣ်ဒီထၢ လၢအမဲရကၤအၢၣ်လီၤလၢကဟ့ၣ်ဝဲဒၣ်155 mm ခါန့ၣ်မ့ၢ်နီၤ လၢဘၣ်တၢ်တ့အါထီၣ်ဒီးဘၣ်တၢ်ဟ့ၣ်ဝဲဒၣ် Ukraine န့ၣ်မ့ၢ်နီၤ အဝဲပိာ်မၤလီၤတၢ်တခါန့ၣ် ဘၣ်ဃိဒီးခးကျိန့ၣ် ဘၣ်ခးလၢကျိချံမ့ၢ်နီၤ ကျိချံအသူညီနုၢ်ဝဲ 155 mm တခါန့ၣ်မ့ၢ်နီၤ အန့ၣ်ဝဲ အန့ၣ်န့ၣ်မ့ၢ်ဝဲဒၣ်ပှၤတၢတတွဲနီၤ ဒီးပှၤခံတွဲတၢလၢပတဲဝဲဒၣ် Putin ဒီး Kim Jong Un ဒ်သိးမဟါကအုတနွံန့ၣ် အဝဲသ့ၣ်အိၣ်ဖှိၣ်ထံၣ်လိာ်သးဒီး Kim Jong Un လဲၤဟးဟဲက့ၤလံ ဟဲက့ၤန့ၣ် ဒ်သိးပတဲန့ၣ်နီၤ အဝဲလဲၤလီၤကွၢ်တၢ်လၢ အဝဲဒၣ်တၢ်စုတၢ်ကဝဲၤလီၢ် မနုၤမတၤ ကဘၣ်မၤဂ့ၤထီၣ်လဲၣ် ကဘၣ်မၤဒ်လဲၣ် ဒ်သိး အဝဲဒၣ်ကထီၣ်ဘး ဒ်သိးကလီၤဂာ် ဒ်သိး Putin မ့ၢ်ဧါ လီၢ်ကဝဲတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲဆီၣ်သနံးဝဲဒၣ်ခိၣ်နၢ်လၢအတ့ထီၣ်တၢ်စုတၢ်ကဝဲၤတရၢန့ၣ်မ့ၢ်နီၤ ဒီးတနံၤညါအံၤဟီဒီး ပနၢ်ဟူဘၣ်တၢ်ကစီၣ်တခါလၢ အဝဲထုးထီၣ်ဝဲဒၣ် statement နီၤ အဝဲထုးထီၣ်ဝဲဒၣ် statement လၢ ဟ့ၣ်လီၤဝဲဒၣ်တၢ်ကလုၢ်ဆူ ပှၤလၢအတ့စုတ့ကဝဲၤ တရၢန့ၣ်မ့ၢ်နီၤ company သ့ၣ်တဖၣ်လၢအကိာ်ပူၤန့ၣ် ကဘၣ်တ့အါထီၣ်ဝဲဒၣ်တၢ်စုတၢ်ကဝဲၤ ဒီး ကဘၣ်မၤဝဲဒၣ်တၢ်ရ့လိာ်သးဒီး Russia န့ၣ် ဘူးဒိၣ်န့ၢ်ဒံးအလီၢ် ဘၣ်ကဲဘူးဒိၣ်န့ၢ်ဒံးအလီၢ်န့ၣ်လီၤ ဂ့ၤဒိၣ်န့ၢ်ဒံးအလီၢ်န့ၣ်လီၤ. အဃိန့ၣ် ကဘၣ်တ့ထီၣ်တၢ်စုကဝဲၤ စံးတၢ်န့ၣ်နီၤ တဲဝဲဒၣ်ဒ်အံၤနီၤ ခီဖျိသးလၢအဝဲဒၣ် ဒ်သိးပတဲန့ၣ်လီၤ အဝဲတလွဲဘၣ် ထံၣ်လိာ်သးဝံၤလံန့ၣ် ကဘၣ်မၤတၢ်မံၤမံၤဒီးစးထီၣ်ဝဲဒၣ်လံနီၤ. အဃိန့ၣ် အဝဲ Kim Jong Un စးထီၣ်ဟူးဂဲၤဝဲဒၣ်လံ ထုးထီၣ် statement လံ ကမၤတၢ်မနုၤကမၤတၢ်မတၤ ဒီးနၢ်ဟူဝဲဒၣ်လၢ အဝဲဒၣ်အမဲရကၤနာ်က့န့ၣ် မၤစၢၤလၢနခီပၤတပယူာ်ဃီ အဃိသတးန့ၣ်ဒီး တဲဝဲ အမဲရကၤမၤစၢၤန့ၢ် အမဲရကၤမၤစၢၤန့ၢ်ဒီး ယမၤစၢၤကဘၣ် ယမၤစၢၤဝဲဒၣ် Putin ကဘၣ်န့ၢ်ဝဲယၤမ့ၢ်ဧါ. အမဲရကၤမၤစၢၤပှၤဂၤန့ၣ်ဒီး အဝဲပမၤစၢၤပှၤဂၤတန့ၢ်ဒ်မ့ၢ်ဝဲလဲၣ်မ့ၢ်ဧါ. အဝဲတပျံၤတၢ်ဘၣ် ဒ်သိးယတဲန့ၣ်အီၤန့ၣ် တစ့ၣ်ဝံၤသးတခဲတၢ်နီတမံၤဘၣ်နီၤ. တၢ်ဘျုးတၢ်ဖှိၣ်လၢအိၣ်လၢအဂီၢ်န့ၣ် အဝဲမၤမ့ၢ်သ့န့ၣ် ကဘၣ်မၤဝဲဒၣ်လီၤ ကဘၣ်မၤစၢၤဝဲဒၣ် Putin န့ၣ်လီၤနီၤ. ဒီးစံးဒၣ်န့ၣ်ဒီးတၢ်ကစီၣ်ပာ်ဖျါဝဲဒၣ်လၢ အဝဲကဟ့ၣ်လီၤဝဲဒၣ် Russia အဝဲကဟ့ၣ်လီၤဝဲဒၣ် Putin အကျိချံ ဖးအါညါနီၤ. ကဟ့ၣ်ဝဲဒၣ်တၢ်မနုၤလဲၣ်န့ၣ် တဲဝဲဒၣ်ကအံၤ ကျိချံနီၤ ကျိချံလၢအဝဲ122 mm မ့ၢ်နီၤ ယနၢ်တပၢၢ်ဘၣ် ယအကွဲးဝဲဒၣ်ကန့ၣ် ယတဲကလီ ယတနၢ်ပၢၢ်ကျိချံဝၣ်သၣ်အဂ့ၢ်ဘၣ် ယတထံၣ်ဘူးဒီဘျီယ့ၢ်ဘၣ် ထံၣ်လၢတၢ်ဂီၤပူၤလီၤ. တဲဝဲဒၣ်122 mm န့ၣ် အဖျၢၣ် တကကွဲၢ်မ့ၢ်နီၤ, ဖျၢၣ်တကွဲၢ်စှၤတၢ်ဘၣ်နီၤ, ကျိချံဖျၢၣ်တကွဲၢ်ဒံးဘၣ်ဒီး နတီလ့မ့ၣ်အူဘျုးခိၣ်ညါသု, ဘျီဒုဒီး ကျိချံခံကလုာ်လၢအမ့ၢ်122 mm ဒီး155 mm, ဒီးဟ့ၣ်စ့ၢ်ကီးဝဲဒၣ်ဒီး ကျိဖးဒိၣ်လၢခးတၢ်ယံၤတုၤလၢအကံလိ400 အကံလိ400န့ၣ်လီၤ. အဝဲန့ၣ်န့ၣ်ဒုး ပှၤဖးအါညါနီၤ ပှၤတဃဲး အဝဲန့ၣ်ဒုးကဘၣ်တခူၣ်လီၤတထံၣ်ဒီးလၢ Ukraine ဘၣ်ကတီၤသးသီထံၣ်ဒီးနီၤ လၢကဘၣ်ခးဒီးကဘၣ်ကွၢ်ဆၢၣ်မဲာ်ဒီး Kim Jong Un စုကဝဲၤန့ၣ် မ့ၢ်အတၢ်ဆူၣ်ထဲလဲၣ် မ့ၢ်အဘျါအ့ၣ်ဆံၣ်ထဲလဲၣ်ထဲလဲၣ် တယာ်တဘၣ်ဘၣ်, မ့ၢ်လၢ Iran drone Iran ကျိဖးဒိၣ်ဒုး Ukraine တခူၣ်ဝဲန့ၣ် ပှၤတဃဲးန့ၣ်နီၤ ဟဲစၢ်ကွၢ်လၢ အဝဲဒၣ် North Korea အတၢ်တပျၢ်ဒီးဝဲ Ukraine ကခူၣ်ဝဲကမၤသးဒ်လဲၣ်မ့ၢ်နီၤ. အန့ၣ်မးန့ၣ် တဲဝဲဒၣ်အိၣ်ဒံးဒီးအဂၤဂၤဒီဒူၣ်ဒံးနီၤ လၢအဝဲတတဲဖျါဝဲဒၣ်ဘၣ် ဟ့ၣ်ဒံးမနုၤဟ့ၣ်ဒံးမတၤအိၣ်ဒီးအဂၤဒီဒူၣ်ဒံးန့ၣ်လီၤ. တဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ်နီၤ အဝဲဒၣ် North Korea Kim Jong Un တခူထီၣ်ဝဲဒၣ်ဒီးမၤဆူၣ်ထီၣ်ဝဲဒၣ် အဝဲ Korea ကလံၤစိး Communist Party တၢ်ဟူးတၢ်ဂဲၤ တၢ်ရ့လိာ်သး ဒီးတၢ်မၤစၢၤဝဲဒၣ် Putin န့ၣ်လၢလၢဝဲလီၤ. တၢ်လၢအဝဲလဲၤန့ၣ် တဲဝဲဒၣ်လံမ့ၢ်နီၤ ယကမၤစၢၤအီၤ ယကမၤစၢၤဝဲဒၣ် Putin န့ၣ် ဖဲလၢတၢ်သ့အိၣ်ဒီးယၤ ဖဲလၢယမၤသ့န့ၣ် ယကမၤလၢအဝဲကဘၣ်နၢၤဝဲဒၣ်တၢ်ဒုးန့ၣ်လီၤ. ဆူမဲာ်ညါန့ၣ်ဒီးကဆှၢထီၣ်ဒံးနီၤ အဝဲအံၤန့ၣ်လၢ ပ ပနၢ်ဟူဘၣ်အဝဲကမၤဝဲဒၣ် လၢဘၣ်မနုၤအဃိလဲၣ်ဒၣ် Putin ဃ့အီၤယံာ်မးနီၤ, Putin ဃ့အီၤဒီး Putin ဟ့ၣ်အီၤတၢ်အိၣ်ကဲ အဝဲန့ၣ်လီၢ်ကီဝဲကဲအဃိန့ၣ် ကဘၣ်ဟ့ၣ်ဝဲဒၣ် အဝဲန့ၣ် ပကကွၢ်သးဝါဆူမဲာ်ညါန့ၣ် တၢ်ဒုးန့ၣ် အဝဲကနၣ်လီၤတံၢ်လံနီၤ ဒီးဒ်သိးယတဲန့ၣ် လၢ Putin တခီပၤဟီဒုဒီး အဝဲ လၢသူအါဝဲဒၣ်သုးအလီၢ်န့ၣ်ဟီဒီး က့ၤဖုနုာ်လီၤဝဲဒၣ်စဲးယိးတရၢန့ၣ် လီၢ်ဒီး အဝဲဒ်သိးလၢကစံးဝဲဒၣ်ပှၤအသုးသ့ၣ်တဖၣ်လၢအသးသမူယဲၢ်မးနီၤ, ဒီးအဝဲခဲကဲဒီးသူဝဲဒၣ်တၢ်စုတၢ်ကဝဲၤကအါထီၣ်ဒီးအသီတဘျီလၢဟဲဝဲဒၣ်လၢ Korea ကလံၤထံးတခီပၤန့ၣ်လီၤ. ကလံၤထံးမ့ၢ် ကလံၤစိးဝဲတဲတၢ်ကမၣ် အဝဲကလံၤစိးတခီပၤလၢအမ့ၢ်တၢ်ခံကၠိအိၣ်တၢ်ဖိတၢ်လံၤန့ၣ်လီၤ. အဝဲန့ၣ် ပကကွၢ်ဒီးဆူမဲာ်ညါနီၤ မ့ၢ်ကမၤဒီးအသးကဲလဲၣ် မ့ၢ်အကျိချံပိၢ်ဂီၤက့ၤကိးဖျၢၣ်ဒဲး အတၢ်ဂ့ၤတၢ်လၢခံကၠိအိၣ်န့ၣ် အတၢ်ဂ့ၤလီၤ. အတၢ်ဂ့ၤတဂ့ၤန့ၣ်ကွၢ်မး အတ့ဝဲဒၣ် hypersonic မး အတၢ်အိၣ်လံမးနီၤ. အတၢ်တန့ၢ်ဘၣ်တခါလၢလၢအဝဲဒၣ်အ rocket လၢကပျဲထီၣ်ဝဲလၢမူကပိာ်လိၤခါန့ၣ်လီၤ. အတၢ်ကူၣ်ဘၣ်ကူၣ်သ့တထီၣ်ဘးဘၣ်နီၤ. အဝဲဒၣ် hypersonic န့ၣ် အတၢ်အိၣ်ညါတဘျုးကလုာ်ညါနီၤ အဃိန့ၣ် အတၢ်ဂ့ၤနီၤ ဒီးခီဖျိသးလၢတၢ်ဒုးတၢ်ယၤသ့ၣ်တဖၣ်အံၤန့ၣ်အဃိန့ၣ် ဒ်သိးပတဲန့ၣ် ထံကီၢ်အါဘ့ၣ် အဝဲပိာ်ထွဲထီၣ်က့ၤတၢ်ဂ့ၢ်ကီအါမံၤ ဒီးမဟါကအုဒ်သိးပတဲန့ၣ် Poland အကီၢ်ခိၣ် သးတမံဝဲဒၣ်လၢအဝဲဒၣ် Ukraine အကီၢ်ခိၣ်တဲတၢ်ကတိၤတခါန့ၣ်ဘၣ်ဒီး ပတုာ်ဝဲဒၣ် တဲလီၤဝဲဒၣ်လၢကပတုာ်တၢ်မၤစၢၤ ဒီးအဝဲတဲဝဲဝံၤန့ၣ် ဖဲန့ၣ်လီၢ်ခံန့ၣ် ပှၤပကတဲလဲၣ် ပှၤပဲာ်ထံနီၤဖး ပှၤစူၤထံးအီၤဖးရၤညါလၢအဝဲတၢ်ကတိၤအဖီခိၣ် မ့ၢ်နီၤ ဘျီဒီးအဝဲတဲထွဲစ့ၢ်ကီးဝဲဒၣ်အခံလၢ Ukraine န့ၣ်မ့ၢ်နီၤ တဘၣ်သးပ့ၤနီၣ်တဂ့ၤ ခဲခဲန့ၣ် နၤန့ၣ်ကသါလၢပှၤနၤဒ်ခံလီၤ. ဒီးဘၣ်မနုၤဃိလၢ Poland နာ်က့န့ၣ် အနီၢ်ကစၢ်န့ၣ် ဂုာ်ကျဲးစၢးမၤစၢၤဝဲဒၣ် Ukraine န့ၣ် လၢတုၤပှဲၤတုၤလီၤမ့ၢ် မ့ၢ်တဲန့ၣ်မ့ၢ်နီၤ လၢစုကဝဲၤမ့ၢ်ဂ့ၤ လၢအဝဲဒၣ် လၢမီၢ်သီမီၢ်လၤတကီပၤမ့ၢ်ဂ့ၤ လၢတၢ်တူၢ်လိာ်ဝဲဒၣ်ပှၤဃ့ၢ်မှံဟးဖျိးလၢကီၢ်ဟဲစံၣ်လီၤကီၢ်မ့ၢ်ဂ့ၤ ဒီးအါန့ၢ်န့ၣ်န့ၣ် အဝဲန့ၣ်ဂုာ်ကျဲးစၢးတဲန့ၢ်ဝဲဒၣ်လၢထံကီၢ်ဂၤဒီးတဲန့ၢ်ဝဲဒၣ်တၢ်လၢ Ukraine အကီၢ်ဆူကီၢ် Germany န့ၣ် လၢမ့ၢ် Germany န့ၣ် ဟ့ၣ်လီၤကီ အဝဲဒၣ် Ukraine အလဲၣ်ဖဲထူ ခါန့ၣ်မ့ၢ်နီၤ Germany အကါ ထဲးလဲၣ်ဖဲထူခါန့ၣ်စ့ၢ်ကီး ဂုာ်ကျဲးစၢးဝဲသပှၢ်ဒီး တုၤလၢအဝဲနၢ်ဟူဝဲဒၣ် Ukraine အကီၢ်ခိၣ်တဲလီၤတၢ်လၢတၢ်အိၣ်ဖှိၣ်ပူၤကဲန့ၣ်လီၤ ကနၣ်ဝဲတမုာ်ဘၣ်ဒီး အတၢ်ဘၣ်ဂ့ၤကအိၣ်ထီၣ်ဝဲဒၣ်ဖဲန့ၣ် နာ်က့ဒီး ပကကွၢ်သ့နီၤ ဆူမဲာ်ညါမ့ၢ်ကမၤသးကဲလဲၣ် မ့ၢ်တဟ့ၣ်လၢၤဘၣ် ပှၤတဲဒုးအဝဲန့ၣ်ဖးနးနီၤ အဝဲန့ၣ် မ့ၢ်တဲအီၤဒုးအ background အဝဲလီၢ်ခံန့ၣ် ဘူးက့ၤလံလီၤမ့ၢ်နီၤ Poland န့ၣ် တၢ်မၤစၢၤသ့ၣ်မနုၤသ့ၣ်ဒီး ဟဲခီဖျိကျိချံဝၣ်သၣ်န့ၣ် ဟဲခီဖျိလၢအကီၢ်လဲၤလဲၤလီၤ လၢနတၢ်ဘၣ်ဂ့ၤကမ့ၢ်ထီၣ်ကဲန့ၣ် နဘၣ်ကျဲၤ နမ့ၢ်တကျဲၤတညီဘၣ်နီၤ အန့ၣ်တခါဒ်န့ၣ်အသိးလၢ Bulgaria နီၤ ကီၢ် Bulgaria စ့ၢ်ကီးန့ၣ်နီၤ အဝဲဒၣ် Bulgaria နာ်က့ အကဲဝဲဒၣ် NATO member လီၤမ့ၢ်နီၤ အဝဲနာ်က့န့ၣ် မၤစၢၤဝဲဒၣ် Ukraine ဖးအါလံ အကီၢ်တမ့ၢ်ကီၢ်ဒိၣ်တန့ၢ်ဘၣ် နာ်က့မၤစၢၤ ဒီးထံဖိကီၢ်ဖိသ့ၣ်တဖၣ်န့ၣ် စးဒးပၠး တနံၤညါတၢ်ကစီၣ်ပာ်ဖျါဝဲ စးဒးပၠးဟံးထီၣ်ဝဲဒၣ်မ့ၢ် အကစၢ်နီၣ်တယၢ် မ့ၢ် Russia နီၣ်တယၢ် မ့ၢ် Ukraine နီၣ်တယၢ်နီၤ အဝဲတအဲၣ်ဒိးဝဲဒၣ်လၢ တၢ်ဒုးန့ၣ်အိၣ်လၢၤဘၣ်ဒီး တအဲၣ်ဒိးလၢထံကီၢ်ပဒိၣ်သ့ၣ်တဖၣ်အံၤန့ၣ် ကမၤစၢၤဝဲဒၣ် Ukraine လၢၤဘၣ် ဒီးမ့ၢ်တၢ်စံးတၢ်န့ၣ် ခီဖျိသးလၢတၢ်ဒုးန့ၣ် အဝဲတကတၢၢ်ဘၣ် ဒီးကတၢၢ်ဆံးလဲၣ် ပတသ့ၣ်ညါ ကတၢၢ်ဝဲဒၣ် အထိးနါဒီး ပှၤကွၢ်ကၠိတဖျါနီတဂၤဘၣ် ဒီးမ့ၢ်ယံာ်ထီၣ်ယံာ်ထီၣ် ကကဲတၢ်ဒုးဖးဒိၣ်မ့ၢ်နီၤ ဒ်သိးပတဲအလါလၤအိၣ် 50 50 လီၤ ခဲကဲန့ၣ် ကကဲတၢ်ဖးဒိၣ်န့ၣ် ဒီးဘၣ်မနုၤဃိလၢ NATO သ့ၣ်တဖၣ်ဒီးအိၣ်ကတီၤထီၣ်သးလံ အဃိသတးန့ၣ်ဒီး အဝဲ Bulgaria ဒီး အဝဲထံဖိကီၢ်ဖိဒီးတအဲၣ်ဒိးပၣ်ဃုာ်ပၣ်ဂီၢ်လၢ တၢ်ဒုးတၢ်ယၤအပူၤဘၣ်မ့ၢ် တအဲၣ်ဒိးတွံၢ်နုာ်ဃုာ်အသးလၢတၢ်ဒုးတၢ်ယၤအပူၤဘၣ်န့ၣ်လီၤ. ဒီးဃ့ဝဲဒၣ် ဆန္ဒပြဒီးဃ့ဝဲဒၣ်လၢ မၢပှၤမၤဝဲဒၣ်တၢ်ဃုထၢလၢအသီပဒိၣ်တဖုလၢအမၤစၢၤတ့ၢ်ဝဲ အသးအိၣ်မၤစၢၤဝဲဒၣ် Ukraine ဖုတလီၢ်ကီလၢၤဘၣ်မ့ၢ်နီၤ လီၢ်ကီဝဲဒၣ်ပဒိၣ်လၢအသီတဖုလၢ သုတဘၣ်မၤစၢၤလၢ Ukraine လၢတဂ့ၤ ဒီးအဝဲဒၣ် သုတ ကွံာ်နုာ်ဒီးပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ဒုးတၢ်ယၤအပူၤတဂ့ၤမ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် အန့ၣ်တခါနီၤ အဃိန့ၣ်န့ၣ် ပကတဲန့ၢ်လိာ်သး ပိာ်ထွဲထီၣ်အခံလၢ Iran ဒီး Iran အတၢ်ဟူးတၢ်ဂဲၤတစဲးဖိနီၤ အဝဲ Iran န့ၣ် တၢ်လၢ Iran ဒီး Iran န့ၣ်လၢညါ အဝဲသ့ၣ်ခးလိာ်သးမ့ၢ်နီၤ ခးခးခးလိာ်သးဒီး အဝဲအတၢ်ခးန့ၣ်ဝံၤဝဲဒၣ်ဖဲ1980 တဘၣ်လိာ်သးဘၣ်မ့ၢ်လၢညါန့ၣ် အဃိန့ၣ်နီၤ 1980ဝံၤဒီး အဝဲတခးလီၤလၢအသးဘၣ်ဆၣ်ထီၣ်ဖဲန့ၣ်တုၤလၢခဲခဲန့ၣ် ဒီးတနံၤညါအံၤန့ၣ် မ့ၢ်ပှဲၤနံၣ်လဲၣ် အတၢ်အကဲဝဲဒၣ် anniversary တနံၤမ့ၢ်နီၤ အကဲဝဲဒၣ်မုၢ်နံၤဒိၣ်လၢပတဲတမး Iran သဘျ့ထီၣ်ကွံာ်လၢတၢ်ဒုးဝံၤဒီးအခးလိာ်သးဒီး Iran န့ၣ် အဃိန့ၣ်နီၤ အဝဲသ့ၣ်မၤဝဲဒၣ်န့ၣ်သ့ၣ်ညါလီၤ အဝဲသ့ၣ်န့ၣ်မ့ၢ်ဘၣ်ဝဲဒၣ်လၢမုၢ်နံၤဒိၣ် ကဲကဲအံၤတနံၤနံၤလၢတၢ်သဘျ့မုၢ်နံၤမနုၤဝဲ အါတက့ၢ်ထံဃီန့ၣ် ပှၤမၤဝဲဒၣ် parade မ့ၢ်နီၤ ပှၤဒုးနဲၣ်ဝဲဒၣ်စုကဝဲၤ ဒုးနဲၣ်ဝဲဒၣ်ကါထဲးကိးယဲၢ်မ့ၢ်စုကဝဲၤလၢအအိၣ်လၢအသီသီသီသ့ၣ်တဖၣ်န့ၣ် အဝဲသ့ၣ်ဒုးနဲၣ်ထီၣ်ဒီး နီၤလီၤဝဲဒၣ်လၢကျဲမုၢ်ခိၣ်ဒီးအဝဲဒၣ် celebrate မ့ၢ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် ကွၢ်ဒိးဝဲဒၣ် ဒီးတနံၤအံၤန့ၣ် Iran ပာ်ဖျါထီၣ်ဝဲဒၣ်စုကဝဲၤလၢ ပှၤတဆိကမိၣ်ပာ်ဘၣ် လၢအမဲရကၤတဆိကမိၣ်ဆိဘၣ် လၢအမဲရကၤတထံၣ်ဆိဘၣ် တရၢန့ၣ် အိၣ်ဒီဒူၣ်ဒီးဟဲဖျါထီၣ်ဝဲဒၣ်လၢတနံၤညါအံၤ ပာ်ဖျါဘၣ်မနုၤလဲၣ် Iran န့ၣ် တၢ်အိၣ်ဒီဒူၣ် အပာ်ဖျါဝဲတနီၤ ဒီးလၢအပာ်ဖျါဝဲတနီၤ ဒီးအပာ်ခူသူၣ်ဝဲတနီၤ အပာ်ခူသူၣ်ဝဲတနီၤန့ၣ် မ့ၢ်န့ၣ်လၢအမဲရကၤသ့ၣ်ညါထွဲခံန့ၣ် အမဲရကၤတဲန့ၣ် အဝဲတအၢၣ်လီၤဘၣ်အိၣ် ဒီးလၢတနံၤညါပာ်ဖျါဝဲဒၣ်န့ၣ် လၢအကျါန့ၣ်န့ၣ် လၢအမဲရကၤတသ့ၣ်ညါထွဲတနာ်ဝဲဒၣ်လၢ Iran တၢ်အိၣ်ဘၣ်န့ၣ် အိၣ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဝဲ Iran န့ၣ် ဆိကမိၣ်ဆံးတဂ့ၤ အတၢ်စုကဝဲၤဖးဂ့ၤညါ, ဒီးတၢ်စုကဝဲၤန့ၣ်ဂ့ၤ, မ့ၢ်တဲန့ၣ် တမ့ၢ်လၢအိၣ်ဝဲဒၣ်လၢ top လၢ အ quality ညါ အိၣ်ဝဲဒၣ်လၢ top လၢယဲန့ၣ်တမ့ၢ်ဘၣ်နီၤ, အတၢ်အိၣ်လၢ poor ဒီးတမ့ၢ်ဘၣ် အဝဲန့ၣ် နသူသ့ accurate လၢ mile မ့ၢ်နီၤ, အိၣ်ဝဲဒၣ်ဖဲတၢ်ဘၢၣ်စၢၤန့ၣ်လီၤ. ဒီးအပှ့ၤန့ၣ်တဒိၣ်ဘၣ်နီၤ, တရူးမးန့ၣ် လဲၤပှ့ၤဝဲဒၣ်အ drone ဒံး, အ drone န့ၣ်ဟီဒုန့ၣ် ပှၤလၢထံဒိၣ်ကီၢ်လဲၢ်လဲၤပှ့ၤဝဲဒၣ်တရၢ သူဘၣ်ဒၣ်တရၢန့ၣ် အပှ့ၤဒီးအ quality န့ၣ် အဝဲတဆိဘၣ်မ့ၢ်နီၤ, အတၢ်လီၤသး အဃိန့ၣ် နမ့ၢ်လဲၤပှ့ၤဝဲဒၣ်လၢအဂ့ၤဖဲလဲၣ်ဂ့ၤဂ့ၤန့ၣ် အပှ့ၤဒိၣ်မ့ၢ်ဧါ, ပှၤမ့ၢ်ခးလီၤတဲာ်နၢ်န့ၣ်ခီလီၤလီၤလီၤ. အဃိန့ၣ်နီၤ အဝဲတၢ်ဒုးတလီၤယဲၢ်ပှၤသူအါလၢ drone အဃိန့ၣ် sorry, Iran န့ၣ် ဂုာ်ကျဲးစၢးတ့ထီၣ်ဝဲဒၣ် drone သ့ၣ်တဖၣ်န့ၣ် အမျိုးမျိုးလီၤ, ဒိဖိဆံး ဒိဘံတနဲအိၣ် ဒိခၢၣ်သးအိၣ် ဒိဖးဒိၣ်အိၣ်, ဒီးတနံၤညါအံၤနီၤ တဲဝဲဒၣ်တခါလၢအ drone တခါန့ၣ် အ drone တခါန့ၣ် အဝဲပကတဲလဲၣ် drone တခါန့ၣ် တဲဝဲဒၣ် အယူၤဒၣ်န့ၢ်တုၤလၢ အကံလိ2000 အလဲၤတၢ်ယံၤမ့ၢ်နီၤ, အဲၣ်ဒိးတဲဝဲဒၣ် အလဲၤတၢ်ယံၤန့ၣ် တုၤလၢအကံလိ2000, ဘျီဒီးယူၤတၢ်တံာ်တာ်န့ၣ် န့ၢ်ဝဲဒၣ်လၢ24 နၣ်ရံၣ် 24 hour မ့ၢ်နီၤ, တနံၤတနၤ, ဒီးတီဝဲဒၣ်တၢ်ဃၢန့ၣ်တုၤလၢအကံလိ300 kilogram န့ၣ်လီၤ. Drone လီၤ တီတၢ်န့ၢ်တုၤလၢကံလိ300ဒီး ဖးဒိၣ်ဖးကနးက့မ့ၢ်နီၤ, ဒီးတဲဝဲဒၣ်လၢအ drone သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် drone လၢ သူဝဲဒၣ် technology လၢပီၣ်တလီၢ်ခံလီၤ, တမ့ၢ်လၢခံလၢပျၢၤဘၣ်. ဒီးအဝဲန့ၣ် ထီဘိန့ၣ် အဝဲသ့ၣ်န့ၣ် upgrade ဝဲဒၣ်မးမးလီၤ, ပာ်ဖျါထီၣ်ဝဲဒၣ်မးမးလီၤနီၤ. ဒီးအဝဲန့ၣ်တခါဒီး ဖဲလၢအဝဲမၤဝဲဒၣ် show လၢ ဒုးနဲၣ်ပၠးလီၤဝဲဒၣ် ဟဲတြီဃီၤဝဲဒၣ်အ drone တမျိုးတမျိုး အတၢ်စုတၢ်ဝဲၤအကျိဖးဒိၣ် ကျိခိၣ်သၣ်ဃံ အဝဲဒၣ် missile သ့ၣ်တဖၣ်န့ၣ်မ့ၢ်နီၤ, high speed လၢအချ့န့ၢ်ဒံးဝဲဒၣ်အကလုၢ်တရၢန့ၣ် ဟဲနီၣ်လီၤဝဲဒၣ်လၢကါပူၤတခိၣ်တခိၣ်ဒီးလၢအကါကပၤန့ၣ်ဒီး ကျးလီၤဝဲဒၣ်ဒီးအမဲရကၤနီၣ်တယၢ်, ဒီးလၢအမဲရကၤနီၣ်တယၢ်လိၤန့ၣ် အမၤဝဲဒၣ်ဒီးစုခိၣ်သၣ်တဖျၢၣ်မ့ၢ်နီၤ. မ့ၢ်တဲလၢလိၤဝဲဒၣ်ဒုၣ်ဒါမ့ၢ်နီၤ, တၢ်လၢဒုၣ်ဒါမ့ၢ်န့ၣ်ဒီးဘၣ်လီၤ, အဝဲတမ့ၢ်လၢ အဝဲကလဲၤပၠးန့ၢ်နၤနီၣ်တယၢ်လၢအဂ့ၤဘၣ်နီၤ, အဝဲဒၣ်အမဲရကၤနီၣ်တယၢ်ဘ့ၣ်န့ၣ် အခၢၣ်သးန့ၣ် ညးသံလီၤဒီးပၠးထီၣ်ဝဲဒၣ်စုခိၣ်သၣ်တဖျၢၣ် ခီပညီစံးတၢ်န့ၣ် အဝဲကမၤဝဲလၢတဲာ်တဲာ်လီၤလၢကအဲၣ်ဒိးမၤဝဲဒၣ်အမဲရကၤ, မၤဝဲနၢၤတနၢၤ ပတသ့ၣ်ညါဘၣ်, အိၣ်ဝဲဒၣ်လၢအ active ဘၣ်ဖုး ဒီးဟူးဂဲၤဝဲဒၣ်ဒီးဂုာ်ကျဲးစၢး upgrade အသးခဲခဲအံၤ, ဒီးအိၣ်ဝဲဒၣ်ဒီးတၢ်တိာ်, ဒီးဖဲလၢအမၤဝဲတသ့ဘၣ်အလီၢ်န့ၣ် ခဲခဲအံၤန့ၣ် တၢ်ဆၢကတီၢ်ဟီဒုန့ၣ် အဝဲဒၣ်မၤသးအဘူးဒိၣ်ဝဲဒၣ်လၢ Russia မ့ၢ်နီၤ, ဘၣ်မနုၤအဃိလဲၣ် Russia ကွၢ်ဆၢၣ်မဲာ်ဝဲဒၣ်ဒီး Ukraine ခဲခဲအံၤန့ၣ် တၢ်စုတၢ်ဝဲၤသ့ၣ်တဖၣ်န့ၣ် ဟဲဝဲဒၣ်လၢအမဲရကၤလီၤ, အဃိန့ၣ် တလီၤဆီဒီး Russia ခးဒုးလိာ်သးဒီးအမဲရကၤဘၣ်မ့ၢ်နီၤ, အဃိသတးန့ၣ်ဒီး တဲလီၤစ့ၢ်ကီးဝဲဒၣ်လၢအပူၤကွံာ်န့ၣ် Iran န့ၣ်လၢအပူၤကွံာ်န့ၣ် အမဲရကၤမ့ၢ်ဂ့ၤ တၢ်ကစီၣ်လၢအဂၤမ့ၢ်ဂ့ၤ ပာ်ဖျါဝဲဒၣ်လၢအီၤန့ၣ် အဆှၢန့ၢ်ဝဲဒၣ် အဝဲဒၣ် Putin အ drone ဧါ မ့ၢ်ကျိချံ ကျိဖးဒိၣ်တမီၤ တအၢၣ်လီၤနီတဘျီဂ့ၢ်လိာ်မးမးလီၤ. န့ၣ်ခီဒု တၢ်အုၣ်သးန့ၣ် အိၣ်လီၤတံၢ်လီၤဆဲး ပှၤထံၣ်န့ၢ်အက့အခီအအိၣ်ဒီး Syria နီၣ်ဂံၢ်မနုၤ အကျိၤအကျဲအိၣ်လၢအလိၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် အဝဲညံဘှဲၣ်မဲာ်ဒၣ်လီၤနီၤ တဟ့ၣ်ဘၣ် ဘၣ်ဆၣ်သနာ်က့ တဘျီညါအံၤ လၢအဝဲဒၣ်အမုၢ်နံၤဒိၣ်အံၤနီၤ ဟ့ၣ်ဒ်ဟ့ၣ်န့ၣ် အကစၢ်တဲလီၤဝဲဒၣ်လီၤနီၤ. ဒီးဒ်သိးယတဲမုၢ်က drone တခါလၢယတဲဝဲဒၣ်အယူၤတၢ်န့ၢ်တုၤလၢ 2000 ကံလိမ့ၣ် ဘျီဒု 24 နၣ်ရံၣ် တီတၢ်န့ၣ်လၢကံလိ300န့ၣ် ကိးဝဲဒၣ်ဒီးအမံၤ မ့ၢ်အမံၤဒီးကဲလဲၣ် တသ့ၣ်ညါလၢအမံၤဘၣ်. drone တခါန့ၣ် ဒၣ်သးကလဲၤဟ့ၣ်လီၤစ့ၢ်ကီးဝဲဒၣ် အဝဲဒၣ် Putin န့ၣ်လီၤ. Putin န့ၣ်လီၤ. ဒီးအဝဲ ဒီးကမ့ၢ်ဝဲဒၣ် drone တဘျုးကလုာ်လၢအဝဲကလဲၤဟ့ၣ်လီၤအါထီၣ်ဝဲဒၣ် Putin န့ၣ်လီၤ. အဝဲန့ၣ်ဒုးပလိၣ်တဲလၢအဂ့ၢ်လၢၤဘၣ်နီၤ. အကစၢ်ဒုးအဲၣ်ဒိးယါဝဲဒၣ် အဲၣ်ဒိး ဒုးလီၤအသးဒီးအမဲရကၤ နာ်က့ဒီး ပတီၢ်ထဲန့ၣ်ညါန့ၣ် မၤတန့ၢ်ဘၣ်အဃိန့ၣ် ပှၤလၢအဒုးဒီးအမဲရကၤမ့ၢ်အိၣ်ဒုး အဝဲဒုးဟ့ၣ်ဂံၢ်ဟ့ၣ်ဘါဒီးဆီၣ်တခူဝဲတပှၢ်လီၤ. ဒ်သိးလၢအဝဲဒၣ် Korea ကလံၤစိးလီၤမ့ၢ်နီၤ. အဃိန့ၣ်န့ၣ် တစဲးအမဲရကၤဘၣ် အဃိန့ၣ်ဒီးမၤတဘၣ်ဘၣ်. အဃိန့ၣ် ပှၤလၢခဲခဲအံၤဂုာ်ကျဲးစၢးထီဒါလီၤအသးဒီး Ukraine ဒီးပှၤလၢမၤစၢၤဝဲဒၣ်အမဲရကၤဟီဒုးဒီး အဝဲသ့ၣ်ဒုးကဘၣ်မၤစၢၤဝဲ အဝဲဒၣ်အသိၣ်အမှံၤပှဲၤတုၤစ့ၢ်ကီးန့ၣ်လီၤ. န့ၣ်တခါ အဝဲန့ၣ်လီၤနီၤ. ဘျီဒ်န့ၣ် ပကလဲၤဝဲဒၣ်တၢ်ကစီၣ်လၢ တၢ်ကစီၣ်လၢခိၣ်တီလၢအဂၤတခါနီၤ တမ့ၢ်လၢလၢ ဒီး computer စဲးဘူးဧါ တမ့ၢ်လၢလၢအဝဲဒၣ်တၢ်ဒုးတၢ်ယၤဘၣ် ယကတဲန့ၢ်ဝဲဒၣ် သမူသကိး တၢ်ခါအံၤတစဲးဖိ နီၢ်ကီၢ်န့ၣ် အဝဲတၢ်ကစီၣ်အိၣ်လၢမဟါတနွံလၢ ယသးကဟဲတဲ ယသးကတဲ ဘျီဒုး ယကွၢ်တဟါညါ ယတၢ်ကစီၣ်စၢၤအဃိ ယပာ်ဖှိၣ်အါထီၣ်တၢ်ကစီၣ်ဟဲတစဲးဖိ အဝဲတၢ်ကစီၣ်တခါန့ၣ် ဟဲလီၤဝဲဒၣ်လၢလါ September 12 သီနီၤ 12 သီဒီးပူၤကွံာ်တနွံ တနွံဘျဲၣ်ဘျဲၣ်ခံနွံ ဘူးတုၤဃီလံနီၤ. အဝဲအံၤနကထံၣ်ဝဲဒၣ်တၢ်ခံဒုအံၤနီၤ အဝဲတၢ်ခံဒုအံၤန့ၣ် ဒီပုၢ်ဝဲၢ် အဝဲကဲတၢ်သံဃ့ထီမ့ၢ်နီၤ တၢ်သံဃ့ထီဟါအံၤန့ၣ် တမ့ၢ်ဝဲဒၣ်ပှၤကညီဘၣ်မ့ၢ်နီၤ တမ့ၢ်ပှၤကညီဒီးအကဲမနုၤလီၤ အကဲဆၣ်ဖိကီၢ်ဖိ အကဲထွံၣ်ယီၤ တမ့ၢ်စ့ၢ်ကီးဘၣ်နီၤ. အဝဲတၢ်မၤသးကဲအံၤ အဝဲဖဲလၢလါ September 12 သီန့ၣ် အဝဲ Mexico ကီၢ်နီၤ Mexico ကီၢ်န့ၣ် အဝဲဒၣ် ပတဲတ့ၢ်မးလၢပှၤစဲအ့ၣ်လၢဟးဃုသ့ၣ်ညါဘၣ်ဃး တၢ်လီၢ်လံၤတၢ်ဖီဃး တၢ်လၢခံလၢပျၢၤတကျါအံၤမ့ၢ်နီၤ. အဝဲသ့ၣ်ဟးဃုဃုဟးခူၣ်ခူၣ်တၢ်ဒီးလဲၤထံၣ်န့ၢ်ဝဲဒၣ် တၢ်ခံဒုအံၤ လၢကီၢ် Peru နီၤ တမ့ၢ်လၢ Mexico ကီၢ်ဘၣ် လၢကီၢ် Peru န့ၣ် လဲၤထံၣ်ဝဲဒၣ်ဖဲလၢ2018န့ၣ် ဖးယံာ်လံနီၤ တဘျုးနံၣ်လံ ဒီးဖဲန့ၣ်တဘျီဃီဒီး တရှုံးဝဲဒၣ်ဘၣ်နီၤ လဲၤထံၣ်န့ၢ်လီၤဒီးဟဲက့ၤဒီးပာ်ဝဲဒၣ်လၢသ့ၣ်မံသ့ၣ်တၢ်ပူၤလၢအခီပူၤကနၤ နကွၢ်အံၤန့ၣ် အခီပူၤမ့ၢ်နီၤ ယဆိကမိၣ်သးလၢပှၤလၢအမ့ၢ်ကွၢ်တၢ်ကစီၣ်န့ၣ် သုကထံၣ်လီၤဝဲဒၣ်ပှၤပာ်လီၤဝဲဒၣ်ဒီးတၢ်ဂီၤမူသ့ၣ်မနုၤသ့ၣ် အအိၣ်ဝဲဒၣ်ဒီးအမံၤဒီးတၢ်တဒုန့ၣ် တၢတဒုန့ၣ် အမံၤဝဲဒၣ်လၢ Kara ခံတဒုန့ၣ် အမံၤဝဲဒၣ်လၢ Mauricio နီၤ ဒီးခံနံၣ်တၢ်ခံဒုန့ၣ် အဝဲသးသမူတဒ်သိးဘၣ် အဝဲပတဲလၢအသးနံၣ်မ့ၢ်နီၤ age န့ၣ် အဝဲတၢတဂၤန့ၣ် အသးနံၣ်အိၣ်ဝဲဒၣ် 700နံၣ်နီၤ အဝဲမၤကွၢ်ဝဲဒၣ် ဘၣ်မနုၤဃိလၢတၢ်ပှၤစဲအ့ၣ်ဖိမ့ၢ် အအိၣ်ဒီးတၢ်ဖိတၢ်လံၤလၢအမၤကွၢ်တၢ်မ့ၢ်နီၤ ဒီးခံဂၤတဂၤန့ၣ် အသးနံၣ်အိၣ်ဝဲဒၣ်1800နံၣ်န့ၣ်လီၤ. ဒီးအဝဲတဲတၢ်ဖိန့ၣ်လီၤ အမိၢ်တဂၤဖါတဂၤနီၤ ဒီးဒ်သိးပတဲန့ၣ် 12သီန့ၣ် အဝဲပာ်ဖျါထီၣ်ဝဲဒၣ်နီၤ တမ့ၢ်ပာ်ဖျါထီၣ်တၢ်ယိယိဘၣ်နီၤ ပှၤတဂၤအံၤ Moses အဝဲလဲၤပာ်ဖျါထီၣ်ဝဲဒၣ်လၢ Mexico အဘျီၣ်ဒိၣ်ပူၤလၢတၢ်အိၣ်ဖှိၣ် တမ့ၢ်လၢတၢ်အိၣ်ဖှိၣ်ဘၣ် အကဲဘျီၣ်ဒိၣ်အပူၤက့မ့ၢ် ဒ်သိးလၢပှၤကဟဲကွၢ်မ့ၢ်နီၤ အဝဲရှုံးဝဲဒုးနဲၣ်ဘၣ်ဝဲဒၣ် အဲၣ်ဒိးတဲဝဲဒၣ်တၢ်အုၣ်သးတခါလၢအထံၣ်န့ၢ်ဝဲဒၣ် လၢတမ့ၢ်ဝဲဒၣ်ပှၤကညီဘၣ် ဒီးနာ်ဝဲဒၣ်လၢတမ့ၢ်ပှၤကညီမ့ၢ်တၢ်မနုၤလဲၣ်ဒီး နာ်ဝဲဒၣ်လၢ alien န့ၣ်လီၤ. Alien လၢပတဲတ့ၢ်မးလၢပှၤကညီလၢအိၣ်လၢဟီၣ်ခိၣ်အဂၤတဖျၢၣ် လၢတမ့ၢ်ဝဲဒၣ်ပှၤကညီဘၣ် ဒီးဘၣ်မနုၤဃိလၢအဝဲဒၣ်န့ၣ် confirm ဝဲဒၣ်ဒူဒူဘူၣ်ဝဲဒၣ်ထဲန့ၣ်ညါလဲၣ် စံးတၢ်န့ၣ် အဝဲ ခီဖျိသးလၢ အမၤကွၢ်ဝဲဒၣ် DNA မၤကွၢ်တၢ်ဃံတၢ်ကွဲ မၤကွၢ်တၢ်ခဲလၢာ်ခဲဆ့ ဒ်သိးပတဲန့ၣ်မ့ၢ်နီၤ အဝဲသ့ၣ်န့ၣ်က့န့ၣ် pro စ့ၢ်ကီးလီၤ professional စ့ၢ်ကီးလီၤအဃိန့ၣ်ဒီး နာ်ဝဲဒၣ်လၢတၢ်ဝဲအံၤန့ၣ် တမ့ၢ်ဝဲဒၣ်ပှၤကညီဘၣ် DNA အဆၢတဟဲထီၣ်လၢပှၤကညီဘၣ် အဃံအကွဲတဟဲထီၣ်လၢပှၤကညီဘၣ်နီၤ ဒီးအိၣ်ဝဲဒၣ်ဒီးအသးနံၣ်လီၤတံၢ်လီၤဆဲးန့ၣ်လီၤ. ဒီးဖဲန့ၣ် အဝဲပာ်ဖျါထီၣ်ဝံၤလီၢ်ခံဒီး show ဝဲဒၣ် ဒီးသ့ၣ်ညါလီၤတၢ်က့ အါတက့ၢ်တၢ်လီၤတိၢ်တၢ်လီၤဆီယဲ ပှၤစ့ၣ်မုၢ်ဆါ ပှၤကညီတနီၤနာ် ပှၤကညီတနီၤတနာ်ဘၣ် ဒီးမုၢ်မဆါတနံၤညါ ဘၣ်ဃးလၢပတဲဝဲဒၣ် UFO အဂ့ၢ်နီၤ တၢ်မိၢ်လံၤမိၢ်ပှၢ်ဒီးပှၤတသ့ၣ်ညါလီၤတံၢ်လီၤဆဲး မ့ၢ်မတၤမ့ၢ်မတၤယဲန့ၣ် ပှၤတဲက့ၤဝဲလၢဂ့ၢ်အါထီၣ်အါမးဒီးအမဲရကၤန့ၣ် ဃုသ့ၣ်ညါဝဲဒၣ်န့ၣ် အနံၣ်တဖၣ်အနံၣ်လံတုၤခဲက့ၤန့ၣ် ဟ့ၣ်ဝဲဒၣ်အဆၢတဘၣ်ဘၣ်နီၤ အအိၣ်ဒၣ်လၢတၢ်ပှၤကွၢ်ဒီဖုလီၤအဃိန့ၣ် ပှၤလၢအိၣ်ခိးကနၣ်တၢ်ကစီၣ်န့ၣ် မ့ၢ် UFO န့ၣ် အိၣ်ပှၤတၢၢ်ဧါမ့ၢ်ဧါ alien န့ၣ် အိၣ်ပှၤတၢၢ်ဧါမ့ၢ်ဧါ ဒီးတုၤခဲက့ၤန့ၣ် မတဂၤဘၣ်တန့ၢ်အဆၢဘၣ်ဒီး ဖဲန့ၣ် အိၣ်လဲၤအိၣ်က့ၤဒီးလၢ တၢ်တပာ်သးပူၤဒီး အဝဲ Mexico ကီၢ်တဘ့ၣ်လဲၤပာ်ဖျါထီၣ်ဝဲဒၣ်အမိၢ်ကကနးနးဒီးအမိၢ်လံၤမိၢ်ပှၢ်ဒီး အိၣ်ဝဲဒၣ်ဒီး proof အိၣ်ဝဲဒၣ်ဒီးတၢ်မၤကွၢ်လီၤတံၢ်လီၤဆဲးန့ၣ်လီၤ. ဒီးဖဲဖဲန့ၣ်လီၤမၤကလီၤ တဲထီၣ်ဝဲဝံၤအလီၢ်ခံ လီၤန့ၣ်ကတရၢလံန့ၣ် ပှၤအိၣ်လီၢ်ခံန့ၣ် သ့ၣ်ညါလီၤ တၢ်လၢ ပှၤကညီန့ၣ် အါဂၤကနၣ်တၢ်အမံၤမ့ၢ်နီၤ ဒီးဖဲန့ၣ်တနီၤတဲမ့ၢ်အတူၢ်ဟါ မ့ၢ်အတၢ်ဂီၤဖိဟါ ဘျီဒုဒီး အဝဲမ့တမ့ၢ်အလဲၤဟံးဝဲဒၣ်တၢ်ဃံတၢ်ကွဲလီၤ ဟဲက့ၤဆဲးဝဲဒၣ် ဟဲက့ၤ mix ဝဲဒၣ်ဒီး ဒုးကဲထီၣ်ဝဲဒၣ်ကဲဟါ မ့ၢ် သီၣ်ရၣ်မ့ၢ်နီၤ တဲမ့မ့ၢ်လီၤ ဖဲဖဲန့ၣ်ဒီး ဘၣ်ဆၣ်သနာ်က့ဒီး ပှၤလၢအထံၣ်န့ၢ်တၢ်တဂၤအံၤ ဒီးအမၤကွၢ်လီၤတံၢ်လီၤဆဲး ဒီးတဲဝဲဒၣ်လၢ ကိးဒံၣ်ဝဲဒၣ် professional ဖဲလဲၣ် professional လၢအဃုသ့ၣ်ညါဘၣ်ဃးလၢတၢ်ဂ့ၢ်တၢ်ကျိၤ တၢ်တရၢအံၤန့ၣ်ဒီး ယဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ဟဲထီၣ်ကွၢ် ဟဲဖီၣ်ကွၢ် ဟဲခွဲးကွၢ် ဟဲမၤကွၢ်အီၤဒီး အဝဲအံၤမ့ၢ်တၢ်အစံးန့ၣ်လီၤ. ဒီးအဝဲတမ့ၢ်ဝဲဒၣ်တၢ်အတူၢ်ဘၣ် ဒီးတၢ်မၤကွၢ်လီၤတံၢ်လီၤဆဲးန့ၣ်လီၤ. တဲဝဲဒၣ်ဒ်န့ၣ် ဒီးတဂၤန့ၣ် အစုနၢန့ၣ် အိၣ်ဝဲဒၣ်သၢဘိနီၤ အကံၢ်အဂီၤဒုးလီၤဆီန့ၣ် ပှၤကညီတစဲး ပှၤကညီဒုးစုနၢအိၣ်တပၤယဲၢ်ဘိ အဝဲန့ၣ် စုနၢအိၣ်တပၤသၢဘိဖးဒိၣ်ယံၤ ဝံၤဒီးအဝဲအမဲာ်ချံအီၤဒီးကကျိၣ်ဘျီဒီး အခိၣ်သၣ်ဃံထီ မဲာ်ချံဖးဒိၣ်ယဲၢ်န့ၣ်မ့ၢ်နီၤ ဘၣ်ခးကစူ အမဲာ်သၣ်ချံ အမဲာ်သၣ်ကညံၣ်ယဲၢ်မ့ၢ်တၢ်လၢ alien န့ၣ် UFO န့ၣ် ညီနုၢ်ပမ့ၢ်ထံၣ်ဝဲဒၣ်တၢ်ဂီၤပူၤလၢပှၤပျးဝဲတဘျီဘျီ အပိၢ်စၢ်ကဲန့ၣ်လီၤမ့ၢ်နီၤ ဒီးဖဲဖဲန့ၣ် ပကတဲလဲၣ် အဝဲ ခီဖျိသးလၢ တဲတဲဝဲကဲန့ၣ် ဖီခိၣ်ဒီး ဖဲမဟါတနံၤ တၢ်ကစီၣ်တခါ ဘၣ်ဃးလၢပှၤတဲအါလိာ်သး ဘၣ်ဃးတၢ်ဂ့ၢ်တခါ မ့ၢ်အတူၢ်ဧါ မ့ၢ်မနုၤမတၤမ့ၢ်ဧါ အဖီခိၣ်န့ၣ်ဒီး အဝဲသ့ၣ်က့ၤ prove ကဒါဝဲဒၣ်အသီတဘျီ လဲၤ scan ဝဲဒၣ်လၢ CT scan မ့ၢ်နီၤ လၢ CT scan န့ၣ် နဒိလီၤနဃံနကွဲနဟၢဖၢဖျါခဲလၢာ်လီၤ. ဒီးလၢအတဒုအကျါန့ၣ် တဲဝဲဒၣ် အကိာ်ပူၤန့ၣ် အိၣ်ဝဲဒၣ်ဒီး တမ့ၢ်လၢအမူလၢၤဘၣ်မ့ၢ် အကဲဝဲဒၣ်အကိာ်ပူၤန့ၣ် အိၣ်ဝဲဒၣ်ဒီးဒ်သိးလၢ ပှၤဒံၣ်လၢဒုးအိၣ်ထီၣ်ဖိသၣ်ကျါန့ၣ်မ့ၢ်နီၤ အိၣ်ဝဲဒၣ်ဒီးအဒံၣ် ဒီးတဲဝဲဒၣ်ထံၣ်န့ၢ်ဝဲဒၣ်လၢဟၢဖၢပူၤန့ၣ် အိၣ်ဝဲဒၣ်တၢ်ကိၣ်လိၣ်တလိၣ် ဒီးဘၣ်သ့ၣ်သ့ၣ်လၢအသံခါန့ၣ်ဒီး ကမ့ၢ်အဖိဧါဒီး ကမ့ၢ်အဒံၣ်ဧါ အကဲန့ၣ်မ့ၢ်နီၤ အဝဲသ့ၣ်ကွၢ်ဝဲဒၣ်လၢ CT scan န့ၣ် ဖျါဝဲဒၣ်ခဲလၢာ်ခဲဆ့ ဒီးနာ်ဝဲဒၣ်လၢအပူၤကွံာ်န့ၣ် ပှၤဝဲအံၤန့ၣ် အဝဲအသးသမူအိၣ်လီၤ. အသးသမူအိၣ်ဒီးအဝဲဒၣ်ပကတဲလဲၣ် အက့ၢ်အဂီၤတက့ၢ်န့ၣ် ကဲကဲအံၤလီၤ အတဆီတလဲဘၣ်နီၤ တုၤလၢအမူဒၣ်လဲာ်အသံဒၣ်လဲာ်န့ၣ် အက့ၢ်အဂီၤအိၣ်ကဲကဲအံၤလီၤ အဝဲတဆီတလဲဘၣ်န့ၣ်လီၤ. အဝဲသ့ၣ်တဲဝဲဒၣ်အံၤန့ၣ် မၤကွၢ်ဝဲဒၣ်မ့ၢ်နီၤ အဃိန့ၣ်ဒီးဒ်သိးပတဲန့ၣ်နီၤ အဝဲအိၣ်ဒီး ပှၤကညီတနီၤဒီးနာ်ဝဲဒၣ်လၢအဝဲဒၣ် alien န့ၣ် အိၣ်ဒီးပှၤကတၢၢ်နီၤ တၢ်တခါအံၤအိၣ်ပှၤဒီးပှၤကညီတနီၤဒီးတနာ်ဘၣ် ဘၣ်ဆၣ်သနာ်က့ ခီဖျိသးလၢပှၤတဲဂ့ၢ်အါထီၣ်ထီၣ်ခဲအံၤန့ၣ် ပှၤနာ်အါထီၣ်အါထီၣ်ဝဲ အါထီၣ်အါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်နီၤ နဆိကမိၣ်ဝဲဒၣ်ဝဲ ဟီၣ်ခိၣ်ချၢလၢပအိၣ်န့ၣ် အကဲ ယူဒုတမ့ၢ်ဘၣ် sorry အဝဲ zone န့ၣ်မ့ၢ်နီၤ လၢပအိၣ်တရၢန့ၣ် ထဲဖီခိၣ်န့ၣ် ပသ့ၣ်ညါန့ၣ် nine planet နီၤ, အါန့ၢ် nine planet န့ၣ် အိၣ်ဒီဒူၣ်ဒံးနီၤ, မ့ၢ်ဆၣ်သ့ၣ်မနုၤသ့ၣ်နီၤ, အဃိန့ၣ် ကအိၣ်ဒံး ပဝဲကလုာ်ပှဲၤမ့ၢ်အိၣ်လဲၣ် ပတသ့ၣ်ညါဘၣ်. ဒီးခီဖျိသးလၢပှၤဃုသ့ၣ်ညါဘၣ်ဃး UFO အဂ့ၢ်တခါအံၤန့ၣ် သးတဲန့ၣ် အမဲရကၤန့ၣ် ဒုးအိၣ်ထီၣ်ဝဲဒၣ်အသုးလီၤဆီဆီတဖုလၢကဘၣ်ဃုဝဲဒၣ်တၢ်ဂ့ၢ်တခါအံၤလီၤ. လိၤလိၤန့ၣ် ဃုဝဲဒၣ်န့ၣ်တဂၤလၢၤဘၣ် တုၤခဲအံၤန့ၣ် အထံၣ်မ့ၢ်ဝဲန့ၣ် အကံၢ်အခီဟဲက့ၤထၢပာ်ဖှိၣ်ဝဲနာ်က့န့ၣ် မ့ၢ်မနုၤမ့ၢ်မတၤ, ပှၤကညီဒုတမ့ၢ်ဘၣ်န့ၣ် သ့ၣ်ညါလံ မ့ၢ်မနုၤလဲၣ် တမ့ၢ်ပှၤကညီဘၣ်မ့ၢ်ဧါ, တဲဝဲတဘၣ်ယ့ၢ်ဘၣ် တုၤခဲအံၤန့ၣ် အိၣ်လၢတၢ်ဃုသ့ၣ်ညါဘၣ်ဖၢ, ဒီးပှၤလၢဃုသ့ၣ်ညါတဖၣ်န့ၣ် ပျဲထီၣ်ဝဲဒၣ် အဝဲဒၣ်မနုၤလဲၣ် tag ဒ်သိးလၢ တၢ်ဖိတၢ်လံၤလၢစအဲၣ်တခီပၤ လဲၤပျဲထီၣ်ဝဲလၢမူကပိာ်လီၤလၢ အဝဲဒၣ် ယိၤတဖျၢၣ်ဒီးတဖျၢၣ်လၢလဲၤဃုသ့ၣ်ညါဝဲဒၣ်ပှၤအိၣ်လၢဟီၣ်ခိၣ်အသီတဖျၢၣ်တဖျၢၣ်တဖျၢၣ်န့ၣ်မ့ၢ်နီၤ. ဒီးဖဲဖဲန့ၣ်ဒီး အဝဲန့ၣ် ပှၤကညီတနီၤနီၤန့ၣ် တဘၣ်သးဝဲဒၣ်လၢကဘၣ်မၤတၢ်က့န့ၣ်ဘၣ်. ဘၣ်မနုၤအဃိလဲၣ် ပှၤလၢဃုတၢ်တဖၣ်န့ၣ် ဃုကဘၣ်အဂီၢ်န့ၣ် ဘၣ်ဃုလၢ တၢ်ကူၣ်ဘၣ်ကူၣ်သ့အိၣ်ခဲလၢာ်န့ၣ် ဘၣ်သူခဲလၢာ်လီၤ. နာ်က့န့ၣ် ပှၤတနီၤနီၤန့ၣ် တဘၣ်သးဝဲဒၣ်လၢကဘၣ်မၤတၢ်က့န့ၣ်ဘၣ်. ဘၣ်မနုၤအဃိလဲၣ် နမၤဒ်န့ၣ် နမ့ၢ်ထံၣ်န့ၢ်ဝဲဒၣ်အမိၢ်လံၤမိၢ်ပှၢ်တပှၢ်တၢၢ်န့ၣ် ပှၤလၢအိၣ်လၢဟီၣ်ခိၣ်အသီတဖျၢၣ်န့ၣ် တလီၤဂာ်ပှၤဘၣ်, ဒီးတၢ်ကူၣ်ဘၣ်ကူၣ်သ့န့ၣ် တဒ်သိးပှၤဘၣ်. မုၢ်တနံၤန့ၣ် အဝဲသ့ၣ်ဒ်သိးလၢနလဲၤဆဲးတိဆဲးခွဲးထီၣ်ဒီး အဝဲမ့ၢ်ကိၣ်လိာ်ဒီးမ့ၢ်ပှၢ်ဒီးမ့ၢ်ဟဲယါပှၤန့ၣ် ပကဘၣ်ဒိမ့ၢ်နီၤ. ဒီးတဲတဲယဲန့ၣ် ဒီပုၢ်ဝဲၢ် အဝဲဒ်သိးလၢတၢ်ဂီၤမူပူၤန့ၣ် ပကွၢ်တဘျီဘျီအိၣ်, ဒီးတၢ်လၢတၢ်ဂီၤမူန့ၣ်မ့ၢ် ဒီပုၢ်ဝဲၢ် တၢ်လၢတၢ်ဂီၤမူန့ၣ် ပကွၢ်န့ၣ် ပဆိကမိၣ်လၢတၢ်ဂီၤမူလီၤ. နာ်က့တၢ်ဂီၤမူလၢပကွၢ်အီၤ ထံၣ်လၢအပူၤကွံာ်န့ၣ် ခဲကဲန့ၣ် ဟဲကဲထီၣ်အသးန့ၣ် အိၣ်တဘျုးခါလံနီၤ ဒီပုၢ်ဝဲၢ်, အိၣ်တဘျုးခါလံ အဝဲဒၣ် လၢပနီၢ်ဆံးခါ ပကွၢ်ဘၣ်ဃးလၢစက်ရုံန့ၣ် ပဆိကမိၣ်သးစက်ရုံတအိၣ်ဘၣ် ခဲကဲစက်ရုံအိၣ်, စက်ရုံကဲသုးအိၣ်, စက်ရုံကဲကသံၣ်သရၣ်အိၣ်, အိၣ်ဒီဒူၣ်နီၤ လၢထံကီၢ်တဘျုးဘ့ၣ်လံနီၤ. ဘျီဒီးပကွၢ်တၢ်လၢအဂုၤအဂၤသ့ၣ်တဖၣ်န့ၣ် ခဲကဲန့ၣ် ပှၤကညီသ့ၣ်တဖၣ်န့ၣ် အဝဲဒၣ်ပှၤဂုာ်ကျဲးစၢးတ့န့ၢ်ဝဲဒၣ် chip ပှၤဆူနုာ်လၢခိၣ်နူာ်ပူၤ ပှၤဆူနုာ်လၢဘ့ၣ်လး အိၣ်လၢကီၢ်တဘျုးဘ့ၣ်လံနီၤ. အဃိန့ၣ် တၢ်လၢပကွၢ်ဝဲဒၣ်မုၢ်လၢခဲကအုန့ၣ်မ့ၢ်နီၤ အဝဲဒၣ်ပှၤတဲမနုၤလဲၣ် 999 ဟး ခွံသၢဖျၢၣ်ဟး ဃုသၢဖျၢၣ်အိၣ်တခါယါနီၤ. တၢ်သ့ၣ်တဖၣ်နာ်က့န့ၣ် အဝဲဘူးထီၣ်လံမ့ၢ်နီၤ. အဃိသတးဒီးလၢညါဒီးပထံၣ်လၢတၢ်ဂီၤမူပူၤလီၤ ဘၣ်ဆၣ်နာ်က့ခဲန့ၣ် ဟဲပိာ်ထီၣ်တၢ်ခံတခါတခါလံန့ၣ်လီၤ. ဒီးတဟါညါအံၤဒုးတၢ်ကစီၣ်အိၣ်ပှဲၤလီၤ ယကွၢ်ဝဲဒၣ် comment လီၤတိၢ်လီၤဆီတအိၣ်ဘၣ် အိၣ်လီၤ hi hi လီၤ ဒီး good job thank you ဒ်လဲၣ်ဒ်လဲၣ်ဒီး ပကထံၣ်လိာ်ကဒီးသးလၢအသီတဘျီ တၢ်ကစီၣ်မ့ၢ် update သး လီၤတိၢ်လီၤဆီမ့ၢ်အိၣ်ဒီး ပကဟဲ share န့ၢ်သးလီၤ. ဒီးဝဲ တၢ်ကစီၣ်န့ၣ် အမ့ၢ်တလီၤတိၢ်လီၤဆီအသူတအိၣ်သးတအိၣ် ယဟဲတဲတမုာ်ဘၣ်နီၤ. ယဘၣ်သးတဲတၢ်လၢပှၤကနၣ်ဒီးအဝဲ ကကဲဘျုးကဲဖှိၣ်ဒီး ကန့ၢ်တၢ်သ့ၣ်ညါက့မ့ၢ်နီၤ.